ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူးထီၣ်ထီၣ်ဝဲ 8 သီနီၤ, 2023 နံၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တၢ်တနံၤညါအံၤ လါအီကူး 8 သီနီၤ, 8 လါ ကန့ၣ်အဃိန့ၣ် အဝဲဒၣ်တၢ်တနံၤညါအံၤ မ့ၢ်ဝဲဒၣ်လၢအပူၤကွံာ်န့ၣ် 1988 နီၤ, 8 သီ 8 လါ 88 နီၤ, ရှစ်လေးလုံး မး, အဝဲဒၣ်ကီၢ်ပယီၤန့ၣ် ခဲအံၤဘၣ်လၢ ရှစ်လေးလုံး ဝဲဒၣ် မုၢ်နံၤပှဲၤထီၣ်ဝဲနီၤ, 31 ရက်နေ့ ပှဲၤထီၣ်နီၤ, လၢကီၢ်ပယီၤဒီဘ့ၣ်အတၢ်တၢ်န့ၣ်မၤဝဲ အဝဲဒၣ်သဘံးမးဝဲက့ၤနီၤ, လၢတၢ်ပၢၢ်ဆၢကရူၢ် တၢ်ပၢၢ်ဆၢလီၢ်ကဝီၤနာ်သ့ၣ်န့ၣ် အဝဲသ့ၣ်မၤဝဲဒၣ် ရှစ်လေးလုံး အမုၢ်နံၤအဆၢက့ၤ 31 ရက် ဝီတဝီနီၤ, တၢ်လီၢ်ကိးတီၤဒီးလၢကချ့ၣ်ကီၢ်စဲၣ်လၢအဝဲဒၣ် ကချ့ၣ်ကီၢ်စဲၣ်ဂ့ၤဂ့ၤလၢအဝဲဒၣ် ကရံၣ်နံၤကီၢ်စဲၣ်န့ၣ်ကဝဲအံၤနီၤ, အဝဲအါတက့ၢ်န့ၣ် ကညီကီၢ်စဲၣ်န့ၣ် တၢ်ကစီၣ်ပာ်ဖှိၣ်လီၤဒီဒိၣ်ထၢလီၤလၢတနီသရံၣ်ကီၢ်ဒိၣ်သ့ၣ်တဖၣ်, အဝဲဒၣ်တနံၤညါအံၤမးနီၤ. ဒီးခဲန့ၣ် ယတဲဘၣ်တၢ်ကစီၣ်လၢ သုးက့ 6 ကဝီၤဒၣ်န့ၣ်လၢမၠၣ်ဝတံၤနီၤ, ဖဲလဲၤခးတၢ်ဝဲဒၣ်ဃိၣ်လူၢ် တၢ်လီၢ်တတီၤန့ၣ် တနံၤညါအံၤန့ၣ် ဒ်သိးတၢ်ကစီၣ်တဲပၠးလံနီၤ, တနံၤညါန့ၣ် တၢ်ဒုးကဲထီၣ်ဒီနံၤန့ၣ် အဝဲဒၣ် BGF ဒီးဒုၣ်ဒါသုးမီၤစိရိၤအသုးပာ်ဖှိၣ်သ့ၣ်တဖၣ်န့ၣ် ခးတပျုၢ်တပျီကျိဖးဒိၣ်လၢ ဒိၣ်ဒိၣ်မုၢ်မုၢ်ဒီနံၤလီၤဒီး တၢ်ကစီၣ်ပာ်ဖျါနီၤ. တဲဝဲဒၣ်လဲၤခးတၢ်ကစၢၢ်ဒီခိၣ်န့ၣ် ဒုၣ်ဒါသုးမီၤစိရိၤ ဒ်သိးကသ့န့ၢ်က့ၤဝဲအဂီၢ်န့ၣ်နီၤ, ဒုၣ်ဒါသုးမီၤစိရိၤအသုးဒီး BGF သုးပာ်ဖှိၣ်သ့ၣ်တဖၣ်န့ၣ် ခးတပျုၢ်တပျီဝဲကျိဖးဒိၣ် အိၣ်ဝဲအါအါဂီၢ်နီၤ, တၢ်ကစီၣ်ပာ်ဖျါနီၤ. တဲဝဲဖဲအပူၤကွံာ်တယံာ်ဒံးဘၣ်နီၤ, ဒုၣ်ဒါသုးမီၤစိရိၤန့ၣ် တဲ လဲၤခးတၢ်ဝဲဒၣ်ကစၢၢ်တၢ်ဒီခိၣ်ဝဲဒၣ်ဃိၣ်လူၢ်တၢ်လီၢ်တၢ်တတီၤန့ၣ် ပှၤသ့န့ၢ်ဝဲဝံၤတဘျီ ဝံၤဝဲလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် ဒ်သိးကန့ၢ်က့ၤဝဲအဂီၢ်မးနီၤ, ဟဲထီၣ်မၤဝဲတၢ်ထီၣ်ဒုးနီၤ, ပာ်ဖှိၣ်မၤသကိးဝဲဒၣ်ဒီး BGF သုးခိးကီၢ်ဆၢသ့ၣ်တဖၣ်န့ၣ်, ဒီးတနံၤညါန့ၣ် ဟဲခးတပျုၢ်တပျီဝဲကျိဖးဒိၣ်အါအါဂီၢ်နီၤ, ကျိဖးဒိၣ်လၢအပတီၢ်ထီအံၤနီၤ, မ့ၢ်ဝဲဒၣ်လၢ ကညီဒီကလုာ်စၢဖှိၣ်ကရၢနီၤ, ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်လၢ KNLA သုးပာ်ဖှိၣ်သ့ၣ်တဖၣ်နီၤ, အဘၢၣ်စၢၤန့ၣ် BGF သ့ၣ်တဖၣ်န့ၣ် တၢ်ဟဲထီၣ်ဒုးဝဲန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်တနံၤညါနီၤ, မ့ၢ်ဝဲဒၣ်လၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးကျိၤပာ်ဖှိၣ်သ့ၣ်တဖၣ် အဂ့ၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ဖဲဝဲဒၣ်လဲၤခးတၢ် တၢ်ဝးတၢ်အဝဲဒၣ်ဒုၣ်ဒါသုးမီၤစိရိၤအသုးကျိၤတၢ်လီၢ်တတီၤန့ၣ် ဖဲအပူၤကွံာ် လါယူၤလံ 21 သီနံၤန့ၣ် မ့ၢ်ဝဲဒၣ်လၢ Cobra သုးကျိၤထီၣ်သ့န့ၢ်ဝဲဝံၤလီၢ်ခံမးနီၤ, ခဲန့ၣ် ဖဲတနံၤညါအံၤ ဖဲမဟါတနံၤလံနီၤ, လါအီကူး 8 သီ ဖဲမဟါတနံၤဂီၤခီဆၢကတီၢ်န့ၣ် တၢ်ဒုး တၢ်ဒီးဖဲတနံၤညါအံၤဒီး လါအီကူး 8 သီနီၤ, တုၤလၢမုၢ်ဟါလီၤဆၢကတီၢ်န့ၣ် တၢ်ခးလိာ်သးကဲထီၣ်ဝဲဒၣ် အဝဲဒၣ်ကျိဖးဒိၣ်န့ၣ် ဒုၣ်ဒါသုးမီၤစိရိၤခးတပျုၢ်တပျီကျိဖးဒိၣ်န့ၣ် တၢ်လီၢ်ယဲၢ်တီၤညါနီၤ, အအိၣ်ဝဲတၢ်လီၢ်ယဲၢ်လိၣ်မးနီၤ, ယဲၢ်လိၣ်ခးဖှိၣ်ဝဲဖဲန့ၣ်တဲ အဝဲဒၣ် တၢ်ဝးတၢ်ဝဲဒၣ် လဲၤခးတၢ်န့ၣ်မးနီၤ, ဖဲဃိၣ်လူၢ်တၢ်လီၢ်တတီၤန့ၣ် ခးဖှိၣ်ဝဲကျိဖးဒိၣ်န့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဝဲတၢ်လီၢ်ယဲၢ်လိၣ်နီၤ, ခးဖှိၣ်ဝဲဒၣ်ကျိဖးဒိၣ်လၢ ကျိဖးဒိၣ်လၢအဂံၢ် ဖျဲးပျဲအါဆူၣ်မးနီၤ, မ့ၢ်လၢ 120 မမ လၢအဝဲဒၣ်ဟီၣ်ဝ့ၤစး အဝဲဒၣ်ကျိဖးဒိၣ် လၢကျိဖးဒိၣ်လၢအကဲဝဲလၢလံာ်ကွဲနီၤ, လံာ်ကွဲန့ၣ် အဝဲဟဲ မ့ၢ်တတုၤလီၤဘၣ် ပိၢ်ဘၣ်တၢ်ဖီခိၣ်လီၤ အလီၤတဲာ်ကဒါက့ၤန့ၣ်မးနီၤ, အဝဲပၣ်ဃုာ်ဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်နီၤ, ခးဝဲဒၣ်ဖဲတဲ လဲၤခးတၢ်အဝဲဒၣ်ဃိၣ်လူၢ်တၢ်လီၢ်တတီၤန့ၣ် ခးဝဲဒီနံၤန့ၣ်လီၤနီၤ, ဒီးလၢဟီၣ်ခိၣ်မဲာ်ဖံးခိၣ်တပၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်တၢ်လီၢ်သၢတီၤနီၤ, အသုးကျိၤန့ၣ် ဟဲထီၣ်ဝဲတၢ်လီၢ်သၢတီၤနီၤ, ဒီး ခံခီခံကပၤဒီးပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးဆူၣ်ဝဲဒိၣ်မးနီၤ, မ့ၢ်ဝဲလၢ သုးကျိၤတၢ်မဲာ်ညါသ့ၣ်တဖၣ် ပှၤမူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ်အသုးကျိၤန့ၣ်ဒၣ် အတၢ်ဟဲခွဲလီၤအသးနီၤ ဖဲတိတဒါနီၤ, ကျောက်လုံးကြီး ဒၣ် မေတ္တာလင်းမြိုင် ဒီး လဲၤခးတောင်ခြေ ကဒါလဲၤခးတောင်ခြေ ဖဲကစၢၢ်လုၢ်တလုၢ်အခီၣ်ထံးန့ၣ်မးနီၤ, ဟဲထီၣ်ဝဲဒၣ်တၢ်လီၢ်လွံၢ်တီၤန့ၣ် ဟဲခွဲအသးနီၤ, ဟဲထီၣ်ဒုးဝဲဒၣ်န့ၣ်လီၤနီၤ. အဝဲသ့ၣ်န့ၣ် ခးတပျုၢ်တပျီဝဲကျိဖးဒိၣ်လၢတဲလၢလံာ်ကွဲမးနီၤ, ပိၢ်ဖးလၢကလံၤကျါန့ၣ် အိၣ်ဝဲအါဂီၢ်န့ၣ်လီၤနီၤ. တနံၤညါန့ၣ် ခးဝဲဒီတနံၤလီၤနီၤ, ကျိဖးဒိၣ်သ့ၣ်တဖၣ်န့ၣ်ဒၣ် အဖျၢၣ်န့ၣ် မ့ၢ်ဒွးန့ၣ် အိၣ်ဝဲ 150 ဘျဲၣ်န့ၣ်လံ, ခးဝဲဒီတနံၤ တုၤလၢမုၢ်ဟါလီၤန့ၣ် ခးဝဲရူၢ်လီၤနီၤ, တၢ်ကစီၣ်ပာ်ဖျါနီၤ. ဖဲဝဲဒၣ်လဲၤခးတောင်န့ၣ် လဲၤခးတောင်တၢ်လီၢ်တတီၤန့ၣ်မး ဒုၣ်ဒါသုးမီၤစိရိၤန့ၣ် အဝဲဒၣ်ကထီၣ်ဒုးဝဲလၢအန့ၢ်လီၤနီၤ. ဒ်သိးပူၤဒ့ညါကထီၣ်ဒုးက့ၤဝဲတဲမတၤလဲၣ် သိထါကွံာ်အမတၤတၢ်လီၢ်ကျါန့ၣ် အဝဲဒၣ် ခဲအံၤန့ၣ် အဝဲဟ့ၣ်လီၤတၢ်ကလုၢ်လၢ BGF တဒၣ် မ့ၢ် BGF သ့ၣ်တဖၣ်န့ၣ် ကထီၣ်သ့ဝဲဒၣ်လၢအန့ၣ်န့ၣ်နီၤ. မ့ၢ်ဝဲဒၣ်လၢ KNLA ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ် ဂ့ၢ်ခီၣ်ထံးတၢ်ကစီၣ်စံးဘၣ်ဝဲအသိးသ့ၣ်ညါဘၣ်န့ၣ်လီၤနီၤ. ဟဲထီၣ်ဒၣ်မ့ၢ်အါနီၤ, တၢ်ကစီၣ်န့ၣ် နဟူထီၣ်လံ ပှၤတဲလၢကလံၤကျါန့ၣ် BGF သ့ၣ်တဖၣ်န့ၣ် ဟဲထီၣ်ဖဲန့ၣ် တၢ်ဒုးကဲထီၣ်န့ၣ် ပှၤခးဆီခးဝဲသ့ၣ်ဒီး sniper န့ၣ် သုးခိၣ်ဆံၣ်သူးဖိခွါန့ၣ် အတၢ်သံလံမးနီၤ. ပှၤလီၤတၢ်ကစီၣ်န့ၣ် ပှၤတဲလၢအဝဲပှၤတဲဘျုးဂၤလံ, အဝဲဒၣ်အသံနီၢ်ကီၢ်လီၤဒၣ်, ဖဲတၢ်လီၢ်တတီၤအံၤလီၤနီၤ အဝဲဒၣ်တၢ်ဒုးကဲထီၣ်န့ၣ်, ဟဲထီၣ်ဝဲဒၣ် ဟဲခွဲဝဲဒၣ်တၢ်လီၢ်သၢတီၤန့ၣ် သၢတီၤလွံၢ်တီၤညါမ့ၢ်ဂ့ၤ, ပာ်ဖျါလွံၢ်တီၤညါနီၤ ဟဲထီၣ်ဝဲလၢဝဲဒၣ် တိဒီဒါနီၤ အသုးကျိၤန့ၣ် ဟဲထီၣ်ဝဲဒၣ်ဖဲတိဒီဒါန့ၣ် ခွဲးလီၤသးဒၣ်, ခွဲးလီၤသးဖဲတိဒီဒါန့ၣ် ခွဲးလီၤသးန့ၣ် ကၢ်လိကၠံန့ၣ် မ့ၢ်တၢ်လ့မၠဲၣ်န့ၣ် လဲၤခါတီၤဆံး တၢ်လီၢ်သၢတီၤနီၤ, အဝဲဃီန့ၣ် အိၣ်ဝဲလၢတိဒီဒါဘျီ ခွဲးလီၤဝဲသးန့ၣ် တၢ်လီၢ်န့ၣ်သၢတီၤမးထီၣ်ဝဲန့ၣ် ဟဲထီၣ်ဒၣ်ဝဲ မ့ၢ်အါဃီနီၤ BGF န့ၣ်, ခဲအံၤန့ၣ် သံဝဲလၢသုးခိၣ်ဆံသူအဖိခွါတဂၤလံနီၤ, သုးခိၣ်ဆံသူအကစၢ်တဟဲထီၣ်နီၤ မ့ၢ်ဟဲလၢအကစၢ်ဒီး တၢ်ကဘၣ်တၢ်ဟီနီၤ, တဲဝဲလၢလီၤဆီခဲအံၤန့ၣ် တၢ်ဒုးကဲထီၣ်ဝဲခံသီလံမးနီၤ, အဝဲဒၣ် ဒုၣ်ဒါသုးမီၤစိရိၤဒီး BGF သုးပာ်ဖှိၣ်သ့ၣ်တဖၣ်န့ၣ် တၢ်သံတၢ်ဘၣ်ဒိအိၣ်အါဂီၢ်န့ၣ်လီၤ, ပှၤလၢအဘၣ်ဒိဘၣ်ထံးသ့ၣ်တဖၣ်နာ်က့န့ၣ် အဝဲဒၣ်အသုးကျိၤန့ၣ် တၢ်ဂုၤဝဲလီၢ်ခံ စံၣ်က့ၤဒါဝဲလီၢ်ခံန့ၣ် အိၣ်ဝဲစ့ၢ်ကီးလီၤဒၣ်, ဒီး BGF သုး ပှၤလၢအဘူးဒီး BGF သုးတဂၤန့ၣ် သ့ၣ်ညါဝဲတၢ်ကစီၣ်နီၤ တဲပၠးဝဲဒၣ် တဲပၠးဝဲဒၣ်န့ၣ်လီၤနီၤ, ခီပညီတၢ်ဒုးကဲထီၣ်ခံသီတီၢ်ပူၤန့ၣ် ပှၤလၢ အဝဲသ့ၣ်သုးကျိၤန့ၣ်ယါ အတၢ်စံၣ်ဂုၤက့ၤလီၢ်ခံန့ၣ် အိၣ်က့နီၤ တၢ်ဘၣ်ဒိဘၣ်ထံးအိၣ်အါမးနီၤ တၢ်သံအါဂီၢ်နီၤ, အဝဲဒၣ်ဘၣ်ဃုာ်ဒီး သုးခိၣ်ဆံသူဖိခွါလၢဒုး မ့ၢ်ဒုၣ်ဒါသုးမီၤစိရိၤကသံအဂၤပှဲၤဆံလံလဲၣ် သ့ၣ်ညါလၢၤဘၣ်နီၤ လၢကယၤလၢညါ, ကန့ၣ်အဃိန့ၣ် ဖဲ မၠၣ်ဝတံၤအဝ့ၢ်အဂီၤထံးမ့ၢ်ဒီးလၢ လဲခၣ်တီၤ အဝဲဒၣ်ကစၢၢ် ဃိၣ်လူၢ်ကစၢၢ်ဒီးဃိၣ်တၢ်လီၢ်တီၤမးနီၤ, အဝဲဒၣ် ခံခီခံကပၤန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီး မ့မ့ၢ်လၢ အဝဲဒၣ် တၢ်ကစီၣ်လီၤတံၢ်လီၤဆဲးလီၤခီန့ၣ် တသ့ၣ်ညါလီၤတံၢ်ဘၣ်ဒံးဘၣ်နီၤ, ခီပညီ တၢ်ကစီၣ်လံာ်လၢအသံဘၣ်ဒိဘၣ်ထံးမး တသ့ၣ်ညါလီၤတံၢ်တဘၣ်, မ့ၢ်တဲဝဲလၢအသံန့ၣ် အါဂီၢ်န့ၣ်လီၤတံၢ်လံနီၤ, အဝဲဒၣ်လၢပှၤ တဲဝဲလၢသုးခိၣ်ဆံသူဖိခွါန့ၣ် ပှၤတဲလၢကလံၤကျါမးနီၤ, လၢတၢ်ကစီၣ်သန့ဖးဒိၣ်ဖီၣ်လီၤန့ၣ် တထံၣ်ဘၣ်တယံာ်ဘၣ်နီၤ, နာ်က့ပှၤတဲနာ်က့န့ၣ်မ့ၢ် ပှၤမ့ၢ်တဲဝံၤ တခီမ့ၢ်ပှၤတဲဘၣ်တၢ် တမ့ၢ်လၢ ပှၤသုးတၢ်မဲာ်ညါတဲပၠးမးနီၤ, သုးတၢ်မဲာ်ညါပှၤခိၣ်ပှၤနၢ်တဲပၠးဘၣ်ဝဲ တဆှၢဒီးတၢ်ဂီၤမနီၤ အဝဲသ့ၣ်ပှၤတဖီၣ်လီၤဒံးဘၣ်မးနီၤ, တဲဝဲဒၣ်ခဲအံၤန့ၣ်ဒၣ် ပဝဲဒၣ် KNU သုးက့ဃု လီၢ်ကဝီၤနီၤ ဖဲမၠၣ်ဝတံၤဒီးဝီၤလ့ၤကီးတရံးဒီး ကၠဲးစ့ကၠံ နီၣ်တကီမးနီၤ တၢ်လီၢ်သ့ၣ်တဖၣ်န့ၣ် ခဲအံၤန့ၣ် ဘၣ်လၢမူခိၣ်စူၤမးနီၤ ဒ်သိးပသ့ၣ်ညါမးနီၤ မူခိၣ်စူၤ မူခိၣ်စူၤထံဒိၣ်ခိၣ်ယွၤသ့ၣ်တဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ် ကညီထၢၣ်ထူလၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် ခံခီခံကပၤန့ၣ် တၢ်ဒုးစဲးကဲထီၣ်ဝဲဒၣ် အိၣ်ဝဲဒၣ်ကိးမုၢ်နံၤဒဲးနီၤ တၢ်လီၢ်ကိးဒဲးလီၤမးနီၤ သုးတၢ်ဖ့ၣ်ဆၢန့ၣ် အိၣ်ဝဲဒၣ် ဖဲ ကိးန့ၣ် ဒုၣ်ဒါသုးမီၤစိရိၤန့ၣ် လၢဒူသဝီပူၤန့ၣ် အဝဲသ့ၣ်ခးတပျုၢ်တပျီၤကျိဖးဒိၣ်အိၣ်ဝဲဒၣ်ဒီးနီၤ ပဝဲဒၣ် KNLA သုးပာ်ဖှိၣ်အသုးကျိၤသ့ၣ်တဖၣ် စ့ၢ်ကီးဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်အိၣ်ဖဲန့ၣ်သ့ၣ်တဖၣ်န့ၣ် အဝဲဒၣ် အဝဲတဲမး အဝဲဒၣ် ပဝဲဒၣ်ကညီဒီကလုာ် ကညီထၢၣ်ထူလၢသုးမုၢ်ဒိၣ်အသုးကျိၤသုးပာ်ဖှိၣ်သ့ၣ်တဖၣ် ပှၤမူးမူဒါတဂၤဒီးနီၤ လီၢ်ကဝီၤပှၤစံၣ်မှံဟးဖျိးနီၤ ပှၤစံးတၢ်ဒုးမး တဲဝဲဒၣ် တဲပၠးဝဲဒၣ်အသိးန့ၣ် ပသ့ၣ်ညါဘၣ်န့ၣ်လီၤနီၤ. ခီပညီတၢ်ကစီၣ်န့ၣ် လၢပဝဲဒၣ် ကီၢ်သူလ့ၤသုးမုၢ်ဒိၣ်လၢ KNLA သုးပာ်ဖှိၣ်တပၤနာ်က့ တဲပၠးဒီးပှၤသ့ၣ်ညါက့ၤဒီး လၢပှၤစံၣ်သုးမှံ ပှၤစံၣ်တၢ်ဒုးတၢ်ယၤဖဲန့ၣ် ပှၤစံၣ်သုးမှံဖိသ့ၣ်တဖၣ်တဲပၠးဘၣ်အသိးန့ၣ် ပှၤသ့ၣ်ညါဝဲန့ၣ်လီၤနီၤ. အမ့ၢ်ဒီးတၢ်ဒုးကဲလၢမဟါတနံၤလံမးနီၤ, မဟါတနံၤညါခံနံၤလံနီၤ, လါအီကူး 7 သီဒီး 8 သီနီၤ. အဝဲဒၣ်တၢ်ဒုးကဲထီၣ်ဖးဆူညါဒီး တနံၤညါန့ၣ် လၢဖီၣ်လီၤတၢ်ကစီၣ်န့ၣ် တၢ်ကစီၣ်န့ၣ်ဖီၣ်လီၤခဲလၢာ်နီၤ. ဖီၣ်လီၤခဲန့ၣ် ဖဲဖီၣ်လီၤတၢ်ကစီၣ်န့ၣ် တၢ်ဒုးန့ၣ် တတုၤဒီးတၢ်ဒုးကဲထီၣ်တတုၤလၢနီၤ. အဝဲန့ၣ်မ့ၢ်ဝဲဒၣ်လၢသုးက့ဃုလီၢ်ကဝီၤနီၤ, ဖဲမၠၣ်ဝတံၤအဂီၤထံး အဝဲဒၣ်လဲၤခးတီၤ တၢ်ဒုးကစီၣ်တၢ်ဂ့ၢ်ပိာ်ထွဲနီၤ, ဒီး BGF န့ၣ် ဟဲထီၣ်ဒီဒူၣ်ဒီထၢနီၤ. အဒၣ်ဒုၣ်ဒါသုးမီၤစိရိၤမၢဝဲတၢ်ဟဲထီၣ်သ့တၢ်လီၢ်မးနီၤ. ဟဲထီၣ်န့ၣ်ဘျး အဂၤဘျးပှဲၤဂၤလၢညါ, အခိၣ်မ့ၢ်ဘျးလံဒီး ပျဲၢ်ဒုးဘျးဘျးတစှၤလံဘၣ်နီၤ. အခိၣ်မ့ၢ်လၢသုးခိၣ်ဆံၣ်သူးဖိခွါနီၤ တၢ်ဘျးလံန့ၣ်နီၤ. ဒီးကတဲပၠးတၢ်ကစီၣ်တခါဒီးလၢ တၢ်ကစီၣ်တခါန့ၣ် မ့ၢ်ဝဲဒၣ်လၢအဝဲ လၢမဟါဘၣ် ကဆ့ၣ်သ့ၣ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤနီၤ, တၢ်ကစီၣ်တၢ်ဂ့ၢ်ပိာ်ထွဲနီၤ ပာ်ဖျါဝဲလံနီၤ, တၢ်သံဝဲအဂၤ 20 နီၤ တဲဒၣ်, ဖီၣ်သမူန့ၢ်ဝဲဒၣ် သၢဂၤလွံၢ်ဂၤဒီး ပၢ်ဒီးပှၤဖိသၣ်နီၤ, ဖီၣ်သမူန့ၢ်ဝဲဒၣ်အသုးခိၣ်တဂၤန့ၣ် ဘၣ်ဒီးတၢ်ယံမူအညီနီၤ, ပှၤဖီၣ်သမူန့ၢ်အဟံၣ်ဖိဃီဖိခဲလၢာ်လီၤနီၤ, တၢ်ကစီၣ်ပာ်ဖျါနီၤ. တဲဝဲဒၣ်ဖဲဖးကၣ်နီၤ, ကသဲကစၢၢ်ဒီခိၣ်တၢ်ဒုးန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲအဂၤ 20 နီၤ, တၢ်ကစီၣ်ပာ်ဖျါနီၤ. ကဆ့ၣ်ကီၢ်စဲၣ်ဖဲဖးကၣ်ကီၢ်ဆၣ် ဖဲဝဲဒၣ် တၢ်မခၣ်, တၢ်မခၣ်ဒီး စဲးစ့နီၤ, ကျဲမုၢ်ဖီခိၣ်န့ၣ် အဝဲတၢ်လီၢ်တတီၤန့ၣ် အိၣ်ဆီလီၤသးမ့ၢ်ဝဲဒၣ်လၢ က ကစၢၢ်ဒီခိၣ်နီၤ ကသဲတီၤမး ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ်နီၤ KNA ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် အသုးပာ်ဖှိၣ်သ့ၣ်တဖၣ်လဲၤထီၣ်သ့ဝဲဖဲမဟါန့ၣ် လါအီကူး 7 သီနီၤ စးထီၣ်လၢဂီၤခီန့ၣ် ခးဝဲန့ၣ် တၢ်ဒုးကဲထီၣ်ဝဲန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲအိၣ်ဝဲအဂၤ 20 နီၤ ဒီးလၢ အဝဲဒၣ်ကချ့ၣ်သုးမုၢ်ဒိၣ်တပၤနာ်က့န့ၣ် အတၢ်လုၢ်ထီၣ်သးသမူထံကီၢ်ပှၤကလုာ်အိၣ်တဂၤစ့ၢ်ကီးန့ၣ်လီၤနီၤ. ဒီးတၢ်ဒုးဝဲန့ၣ် စးထီၣ်ဝံၤဝဲလၢဂီၤခီ 8 နၣ်ရံၣ်မးနီၤ စးထီၣ်ခးဝဲလၢဂီၤခီ 5 နၣ်ရံၣ်မး 5 နၣ်ရံၣ်တုၤတၢ်ဝံၤလၢ 8 နၣ်ရံၣ် ခီဖျိထီၣ်ခးတၢ်န့ၣ် ဘၣ်လၢမူခိၣ်စူၤနီၤ မူခိၣ်စူၤန့ၣ် ကဘီယူၤသ့ၣ်န့ၣ် ဟဲဝဲတန့ၢ်ဘၣ်ဧါ ဟဲတသ့ဘၣ်ကန့ၣ်အဃိန့ၣ် အဝဲသ့ၣ်န့ၣ် ခးဝဲဒၣ်လၢ 5 နၣ်ရံၣ် 8 နၣ်ရံၣ်န့ၣ် သ့ဝဲန့ၣ်ကၠီလီၤနီၤ. တဲဝဲဒၣ်ခဲအံၤန့ၣ် တၢ်လၢပသ့ၣ်ညါဘၣ်အသိးမးနီၤ ဒုၣ်ဒါသုးမီၤစိရိၤတကပၤန့ၣ် တၢ်သံဝဲအဂၤ 20 နီၤ ဒီးဖီၣ်သမူန့ၢ်ဝဲသၢဂၤနီၤ ပာ်ဖျါဝဲန့ၣ်သၢဂၤနီၤ နာ်က့ဒိလီၤအဂီၢ်န့ၣ် ဒီးအသုးခိၣ်တဂၤန့ၣ် သၢဂၤတကးဘၣ် ဒီးအဖိဒံးမးနီၤ ဖီၣ်သမူန့ၢ်ဝဲသၢဂၤ သၢဂၤန့ၣ် ဘၣ်မ့ၢ်လၢသုးနီၤမးနီၤ ဒီး အတၢ်စံၣ်ဖျိးပူၤဝံၤလီၤယဲၢ်ဂၤလီၤ အတၢ်ဖီၣ်မ့ၢ်မူသၢဂၤ အဝဲစံၣ်ဖျိးယဲၢ်ဂၤဒီး အကျါဖးညါန့ၣ်သံလၢာ်နီၤ တၢ်မ့ၢ်တပာ်ဖျါဝဲ စရီကျိ အန့ၢ်ဘၣ်တၢ်စုကဝဲၤနာ်က့တပာ်ဖျါဒံးမးနီၤ တဲဝဲဒၣ် ကချ့ၣ်သုးမုၢ်ဒိၣ်သ့ၣ်တထုးထီၣ်လီၤတၢ်ကစီၣ်ဒီးပာ်ဖျါဒံးဘၣ်နီၤ. မ့ၢ်ဝဲဒၣ်လၢ KPDF မး တၢ်လၢ K ဒီးကချ့ၣ်မးနီၤ PDF ဖိသ့ၣ်တဖၣ်န့ၣ် အလုၢ်ထီၣ်သးသမူထံကီၢ်ပှၤကလုာ်တဂၤအိၣ်တဂၤနီၤ ဒီးတၢ်ကစီၣ်န့ၣ်မ့ၢ်ဝဲလၢ KPDF အဝဲဒၣ် အတၢ်ကစီၣ်ဝဲၤကျိၤမးနီၤ တဲတၢ်ပၠးဝဲန့ၣ်လီၤနီၤ. ကချ့ၣ်အဝဲဒၣ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဝဲလၢ KIA နီၤ သုးပာ်ဖှိၣ်သ့ၣ်တဖၣ်န့ၣ် ဖဲစခါ လဲၤထီၣ်သ့ဝဲဒၣ်စခါဆၢကတီၢ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် အဝဲသ့ၣ်န့ၣ် စှၤဝဲလီၢ်ခံဝံၤလီၤန့ၣ် ဖဲဖးကး ဖးကးဝ့ၢ်လီၢ်ကဝီၤ အဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲခးထီၣ်ဝဲဒၣ်ကျိဖးဒိၣ်လၢတဲ ကသဲကစၢၢ်ကပိာ်ကပၤသ့ၣ်တဖၣ်န့ၣ်နီၤ ဟဲခးက့ၤဝဲဒၣ်အဝဲဒၣ်ကျိဖးဒိၣ်အိၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်န့ၣ် ဖဲဖးကးကီၢ်ဆၣ်အကိပူၤဝ့ၢ်စဲးစ့ သဝီ ဟီၣ်ခိၣ်ဂီၤထံးသ့ၣ်တဖၣ်န့ၣ်က့န့ၣ် SNA န့ၣ် အဝဲဒၣ် ရှမ်းနီၤ ယိၤဒိၣ်အဂီၤသ့ၣ်တဖၣ်န့ၣ်ဒီး ဒုၣ်ဒါသုးမီၤစိရိၤအသုးပာ်ဖှိၣ်န့ၣ်ဒီး ဘၣ်တိသဂၢၢ်သးဒီးဝဲဒၣ် KIA တၢ်ဒုးကဲထီၣ်ဝဲအိၣ်ဒၣ်ဒီးနီၤ ဟဲထီၣ်ဝဲသုးကျိၤဆၢကတီၢ်န့ၣ်လီၤ ပှၤလဲၤလူၤခးကဒါမးနီၤ ပှၤလဲၤလူၤခးက့ၤဝဲဖဲအသၣ် သုးစခါတၢ်လီၢ်ဖဲကွဲးဒၣ်လၢ စဲးစ့ကၠိတဒါမး ဖဲအတိၤကဲၤနီၤ တိၤကဲၤတၢ်လီၢ်တတီၤန့ၣ် ပှၤလဲၤထီၣ်ခးဝဲန့ၣ်ဒီး ပှၤသ့န့ၢ်ဝဲဒၣ်တၢ်လီၢ်တဖဲန့ၣ်တတီၤမးနီၤ. ဒီးအဝဲတတီၤန့ၣ် ပှၤထီၣ်သ့န့ၢ်ဒၣ်ဝဲတတီၤန့ၣ်လၢ အဝဲတတီၤန့ၣ် ရှမ်းနီၤတၢ်လီၢ်က့ၤနီၤ ပှၤထီၣ်သ့ဝဲစခါန့ၣ်တၢ်လီၢ်သၢတီၤမးနီၤ. ကန့ၣ်အဃိန့ၣ် တၢ်ဒုးန့ၣ်ဝံၤဖဲဂီၤခီ 8 နၣ်ရံၣ်န့ၣ် ခံခီခံပၤတၢ်ခးလိာ်သးန့ၣ် အဝဲဒၣ်ပတုာ်ကွံာ်ဒီးတၢ်ဒုးဝံၤန့ၣ်လီၤနီၤ. ဖဲကချ့ၣ်ကီၢ်ဆၣ်ဖဲဖးကးကီၢ်ဆၣ်အကိပူၤဖဲဝဲမးနီၤ တကပၤနာ်က့န့ၣ် ဖဲလဲၤစၤအဃိအဃၢၤမးနီၤ တၢ်လၢလဲၤစၤန့ၣ် အဝဲဒၣ်ကချ့ၣ်အလီၢ်ခၢၣ်သးတၢ်လီၢ်မးနီၤ. ဖဲန့ၣ်တဖၣ်နာ်က့န့ၣ် အဝဲဒၣ် ဒုၣ်ဒါသုးမီၤစိရိၤဒီးကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ်န့ၣ်တလါလံနီၤ တၢ်လီၢ်တီၤန့ၣ်ဒၣ် ဒုၣ်ဒါသုးမီၤစိရိၤန့ၣ် ကထီၣ်သ့ဝဲဒၣ်အဝဲဒၣ်န့ၣ်မးနီၤ အဝဲဒၣ်လဲၤစၤတၢ်လီၢ်န့ၣ် တၢ်ကစီၣ်ပာ်ဖျါန့ၣ် လဲၤထီၣ်တဝၢတပၢၢ်ဘၣ်နီၤ တဝၢတပၢၢ်ဒီးပှၤယါလၢအလီၢ်ခံတပၤန့ၣ် စခါဖျိလီၤတဖျၢၣ်နီၤ. ကန့ၣ်အဃိန့ၣ် လီၢ်ကဝီၤဖဲန့ၣ်သ့ၣ်တဖၣ် လီၢ်ကဝီၤကမျၢၢ်ဖိသ့ၣ်တဖၣ်နာ်က့န့ၣ် ဘၣ်စံၣ်ထီၣ်ကွံာ်ဝဲတၢ်ဒုးဖိဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲတၢ်တခါမ့ၢ်ဒၣ်လၢ အဝဲဒၣ်ကချ့ၣ်ကီၢ်စဲၣ်ဖဲမၤတၢ်ဒုးမးနီၤ ထီၣ်သ့ဝဲစခါသၢဖျၢၣ်န့ၣ် အဝဲဒၣ် အထီၣ်ဆီတၢ်ကပိာ်ထွဲမး ပာ်ဖျါဝဲဒၣ်တၢ်သံဝဲဒၣ်ဂၤ 20 ဖီၣ်သမူန့ၢ်ဝဲဒၣ်န့ၣ် သၢဂၤနီၤ အဒိလီၤဂီၤန့ၣ် သၢဂၤတကးဘၣ်ဒီး ဘၣ်ဒီးဖိဒံဖိသၣ်နီၤ ဘၣ်ဒီး အဝဲဒၣ်ဟ့ၣ်လီၤသးနီၤ အဝဲဒၣ်ဟ့ၣ်ဆူအသးဟ့ၣ်လီၤသးဒီးတသံဘၣ်ဘၣ်နီၤ တဘၣ်အဘၣ်ဒိတၢ်ဃီ ဘၣ်ဒိပှၤကူစါယါဘျါန့ၣ်က့ မ့မ့ၢ်လၢအဝဲယဲၢ်ဂၤန့ၣ် တၢ်စံၣ်ဖျိးဝံၤနီၤ မ့ၢ်အဝဲစံၣ်ဖျိးဘၣ်ကျါန့ၣ် သံလၢာ်လီၤနီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်န့ၣ် တနံၤညါန့ၣ် အိၣ်ဝဲပှဲၤလီၤနီၤ စံးဘျုးဘၣ်က့ၤမိၢ်သးသမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.